နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်, တၢ်ဆၢကတီၢ်ခဲခါအံၤ လၢယိၤကီၢ်န့ၣ်ဒီး အဝဲအိၣ်ဒီးတၢ်ဒုးလိတခါန့ၣ် ကိးဝဲဒၣ်အမံၤလၢ Cobra Gold, ဒီးတၢ်တဝီညါအံၤန့ၣ် အဝဲဒၣ် ဘၣ်တၢ်မၤဝဲဒၣ် 45 ဝီတဝီလံ. Cobra Gold န့ၣ် အနီၢ်ကီၢ်န့ၣ်ဒုး စးထီၣ်သးသီသီန့ၣ်လီၤ ဘၣ်ယၤမ့ၢ်ဝဲဒၣ်တၢ်မၤသကိးတၢ်ဒီး တၢ်ဒုးလိမး လၢယိၤဒီးအမဲရကၤအဘၢၣ်စၢၤလီၤ. ဘၣ်ဆၣ်သနာ်က့လၢခံန့ၣ်ဒီး အ member သ့ၣ်တဖၣ်န့ၣ် အါထီၣ်အါထီၣ်ကီၢ်တဘျုးဘ့ၣ်ညါ ဟဲပၣ်ဃုာ်ပၣ်ဂီၢ်လၢတၢ်ဒုးလိန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါန့ၣ်ဒုး နီၢ်ကီၢ်တၢ်ကစီၣ်ကွဲးလီၤဝဲဒၣ်ဖဲအပူၤကွံာ်န့ၣ် ဖးအါညါလံ. ဘၣ်ဆၣ်သနာ်က့ဒီး ယတဟံးန့ၢ်တဲဂ့ၤဘၣ်တမူတကိးသ့ၣ်တဖၣ် တထံၣ်ဃီဘၣ်. အဃိသတးဒီးန့ၣ်ဒီး ယလဲၤမၢဝဲဒၣ် Gemini မၤစၢၤယၤဘၣ်ဃးဒီး တၢ်ဂ့ၢ်တၢ်ကျိၤ Cobra Gold 2026 အံၤန့ၣ်လီၤ. အဝဲကွဲးဝဲဒၣ်ကကးအံၤ တဲဝဲဒၣ်လၢ Cobra Gold အတၢ်ဒုးန့ၣ် တၢ်တဝီညါအံၤန့ၣ်ဒီး ဒုးလိမး တမ့ၢ်ဒုးနီၢ်ကီၢ်ဘၣ်, မ့ၢ်ဝဲဒၣ် 45 ဝီတဝီ ဒီးတဲဝဲဒၣ်တနံၣ်ညါအံၤန့ၣ်ဒီး ဘၣ်တၢ်ပာ်ပနီၣ်ဝဲဒၣ်လၢ မ့ၢ်တၢ်ဒုးလိလၢကလီၤဝါသူဝဲဒၣ်လၢ heavy gear မ့ၢ်တၢ်ဒုးလၢ ပှဲၤပှဲၤလီၤ, ပှဲၤပှဲၤလီၤ အခီပညီကိးမံၤကိးမံၤဒဲးပြးကလာ်လီၤ လၢတၢ်တဝီညါအံၤန့ၣ် ဝံၤဘျီန့ၣ်ဒီး တၢ်ဂ့ၢ်တၢ်ကျိၤကွဲးဝဲဒၣ်ဆူမဲာ်ညါန့ၣ် တဲဝဲဒၣ် Cobra Gold အတၢ်ဒုးလိလၢတၢ်တနံၣ်ညါအံၤန့ၣ် စးထီၣ်ဝဲဒၣ်အသးဖဲ လါ February 24 သီ တုၤဝဲဒၣ်လၢလါမးစး 6 သီ 2026 န့ၣ်လီၤ. စးထီၣ်န့ၢ်ခံသီသၢသီလံ, တနံၤညါအံၤခီန့ၣ်ဒီး 26 လံ, အတၢ်န့ၣ် 24 မး, 4 5 6, ဝံၤဘျီန့ၣ်ဒီး တဲဝဲဒၣ် သုးအနီၣ်ဂံၢ်လၢနုာ်လီၤဒုးလိတၢ်တဘျီညါအံၤန့ၣ် ပှၤဖးအါညါနၤဧၢ, အဂၤ 8000 တဲဝဲဒၣ်တစှၤဘၣ်. အဂၤ 8000 န့ၣ်ဒီး ဟဲဝဲဒၣ်လၢကီၢ်ခဲလၢာ်န့ၣ် အဘ့ၣ် 30 လၢတၢ်ဒုးလိတဘျီညါအံၤန့ၣ်, ဝံၤဘျီန့ၣ်ဒီး တၢ်လီၢ်တၢ်ကျဲလၢဘၣ်တၢ်မၤဝဲဒၣ်တၢ်ဒုးလိတဘျီညါအံၤန့ၣ် ကိးဝဲဒၣ် สนามบินอุตภาว လၢ จังหวัดระยอง ကဘီယူၤပျီလၢအအိၣ်လၢပီၣ်လဲၣ်နံၤတဘ့ၣ် အပကိးဝဲဒၣ်အမံၤလၢ อุตภาว တၢ်လၢ อุตภาว အကဘီယူၤအံၤန့ၣ် မ့ၢ်ဝဲဒၣ် ကဘီယူၤပျီတတီၤလၢ လၢညါ အမဲရကၤသူဝဲဒၣ် ဖဲလၢအပူၤကွံာ်အစိၤ လၢခံဘျီန့ၣ်ဒီး ဘၣ်တၢ်ဒုးကဲထီၣ်က့ၤဝဲဒၣ်လၢကဘီယူၤဒိးလဲအလီၢ်, ပထံၣ်ဘၣ်လၢတၢ်ကီတၢ်ခဲမ့ၢ်ကဲထီၣ်လၢ สุวรรณภูมิ မ့ၢ်ဂ့ၤ လၢ ดอนเมือง မ့ၢ်ဂ့ၤန့ၣ်ဒီး အါတက့ၢ်လၢကဘီယူၤသ့ၣ်တဖၣ်န့ၣ် ကလဲၤကၠီၣ်လီၤကဒါက့ၤလၢ อุตภาว ကဘီယူၤပျီတဘ့ၣ်အံၤန့ၣ်လီၤ. ဝံၤဘျီန့ၣ်ဒီး อุตภาว အကဘီယူၤပျီန့ၣ် အိၣ်ဝဲဒၣ်လၢ ระยอง ဒီးတၢ်ဒုးအတကွီၢ်န့ၣ် တၢ်ဒုးလိအတကွီၢ်န့ၣ်ဒီး အဝဲ ကမၤဝဲဒၣ်လၢတၢ်လီၢ်န့ၣ်လၢ ระยอง က့ၤ, ကမၤဝဲဒၣ်လၢ พัทยา က့ၤ, ကမၤဝဲဒၣ်လၢ ชลบุรี က့ၤ, တၢ်လီၢ်လၢ အကဲဝဲဒၣ်လၢပှၢ်ပူၤသ့ၣ်တဖၣ် လၢပှၤ တအဲၣ်ပှၤ ကမျၢၢ်လဲၤဘၣ် ဖဲတၢ်ဒုးလိအဆၢကတီၢ်ခါန့ၣ်, ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်သူဝဲဒၣ်အကျိချံနီၢ်ကီၢ်လီၤ. ဝံၤဘျီန့ၣ် ကီၢ်လၢအနုာ်လီၤပၣ်ဃုာ်ပၣ်ဂီၢ်တဘျီညါအံၤန့ၣ် ကိးဝဲဒၣ် สมาชิกหลัก အသုဝဲ အ member အခိၣ်သ့ၣ် လၢအပၣ်ဃုာ်ပၣ်ဂီၢ်လၢ Cobra Gold အံၤန့ၣ် အိၣ်ဝဲဒၣ်ယိၤ, အိၣ်ဝဲဒၣ်အမဲရကၤ, အိၣ်ဝဲဒၣ် Singapore, အိၣ်ဝဲ Indonesia, အိၣ်ဝဲ Japan, အိၣ်ဝဲဒၣ် South Korea, အိၣ်ဝဲဒၣ် Malaysia န့ၣ်လီၤ. အဝဲန့ၣ်မ့ၢ် အ member လၢ Cobra Gold အဝဲနုာ်လီၤပၣ်ဃုာ်ပၣ်ဂီၢ် လၢတၢ်ဒုးလိတဘျီညါအံၤန့ၣ်လီၤ. ဝံၤဘျီန့ၣ်ဒီး ထံကီၢ်လၢနုာ်လီၤပၣ်ဃုာ်ပၣ်ဂီၢ်တနီၤ ကိးဝဲဒၣ်လၢ ด้านมนุษยธรรม လၢ ပှၤပကတဲကလဲၣ်ဃီလဲၣ် လၢတၢ်ဟဲကွၢ်ဟုၣ်ကွၢ်စူၣ်က့ၤ ဝံၤဘျီန့ၣ်ဒီး လၢတၢ်ဒုးလိတနီၤ ဒ်အမ့ၢ်ဝဲဒၣ်တရူး, ဒ်အမ့ၢ်ဝဲဒၣ် India ဒီး Australia ဝံၤဘျီန့ၣ်ဒီး မ့မ့ၢ်ထံကီၢ်လၢအဟဲ ကွၢ်တၢ်အိၣ်သး ယိၤတဲဝဲဒၣ် สังเกตการณ์ မး ပှၤလၢအဟဲကဲပှၤအုၣ်သးလၢဟဲကွၢ်တၢ်သ့ၣ်တဖၣ်န့ၣ်ဒီး မ့ၢ်ဝဲဒၣ် United Kingdom, ပၣ်ဃုာ်ဝဲဒၣ်ဒီး France, ပၣ်ဃုာ်ဝဲဒၣ်ဒီး Canada, Germany, Vietnam ဒီး Laos သ့ၣ်တဖၣ်န့ၣ်လီၤ. မ့မ့ၢ်ပယီၤဒီးအမံၤတပာ်ဘၣ်နၤ တၢ်တဝီညါအံၤ လၢအပူၤကွံာ်ပူၤကွံာ်န့ၣ် ဘၣ်ယၤပယီၤပာ်ပူၤထံၣ်ပူၤမီက့ၤ ယဆိကမိၣ်သးဘၣ်ဒီးလိၣ်လၢပှၤဖဲကွီၤလၢကရၢချၢအဃိန့ၣ် တၢ်တဝီညါအံၤ အဝဲတပာ်လၢပှၤကျါဘၣ်. တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ် การฝึกในปีนี้ไม่ได้เน้นแค่เรื่องการรบแบบดั้งเดิม တဲဝဲတၢ်ဒုးလိတဘျီညါအံၤန့ၣ် တမ့ၢ်တၢ်ဒုးလိ basic ဒ်သိးအပူၤကွံာ်လၢညါဘၣ်, แต่มีการปรับตัวให้เข้ากับภัยคุกคามสมัยใหม่ မ့ၢ်တၢ်ဒုးလိ ဒ်သိးဒီး ခ့ခါဆၢကတီၢ် လၢဟီၣ်ခိၣ်တၢ်ကီတၢ်ခဲကဲထီၣ်သးဆၢကတီၢ်ခဲခါအံၤ အမျိုးန့ၣ်လီၤ. အတၢ်န့ၣ် ဒုးလိကကလဲၣ်န့ၣ် ကိးဝဲဒၣ် มิติใหม่ ကီၤလၤဝါကျိာ်န့ၣ် သူဝဲဒၣ်လၢ new domains တဲဝဲဒၣ်လၢ เน้นหลักไปที่ปฏิบัติการด้านอวกาศ space operation ဘၣ်ဃးလၢကလံၤကျါ အတၢ်ဟူးတၢ်ဂဲၤ, ဝံၤဘျီန့ၣ်ဒီး ဘၣ်ဃးစ့ၢ်ကီးလၢ တၢ်ဒုးလၢ cyber တကပၤ cyber warfare ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်တၢ်ဒီသဒၢ ဘၣ်ဃးဒီး ကမျၢၢ်အတၢ်သူၣ်ထီၣ်သ့ၣ်တဖၣ်န့ၣ်လီၤ. ဒုးဝဲဒၣ်န့ၣ်ဒုးကလံၤကျါ ဒီး cyber ဒီးတၢ်သူၣ်ထီၣ်တၢ်ဒီသဒၢသ့ၣ်တဖၣ် ဝံၤဘျီန့ၣ်ဒီး တဲဝဲဒၣ် การฝึกภาคสนาม มีการฝึกสะเทินน้ำสะเทินบก การดำเนินกลยุทธ์ด้วยกระสุนจริง และปฏิบัติการร่วมทุกมิติ တၢ်ဒုးလိတဘျီညါန့ၣ်ဒီး ကသူဝဲဒၣ် လၢခိသူခိၣ်က့ၤ ဒီးလၢထံကျါက့ၤ သူဝဲဒၣ်ကျိချံနီၢ်ကီၢ်, ဝံၤဘျီန့ၣ်ဒီး ပကတဲကလဲၣ်ဃီလဲၣ် အတၢ်ဒုးန့ၣ် ကဒုးလိဝဲဒၣ်ကပၤကပၤလီၤမး, ကီၤလၤဝါကျိာ်န့ၣ် ကိးဝဲဒၣ်လၢ Joint All Domain Operation ယဖးမ့ၢ်ကမၣ်ဝံသးစူၤ, ဝံၤဘျီန့ၣ် လၢအဂၤတကပၤကဒီး ကိးဝဲဒၣ် ด้านมนุษยธรรม လၢပှၤကူဖိပှၤကညီဖိပှၤကမျၢၢ်သ့ၣ်တဖၣ်အဂီၢ်, ဘၣ်ဃးဒီးတၢ်ဖံးစၢၤမၤစၢၤ အကလုာ်ကလုာ်မး ကိးဝဲဒၣ် HADR ဒ်သိးဒီးဟီၣ်ခိၣ်ဟူး ဒ်သိးဒီး ထံလုာ်ဘၢတၢ်ဟီၣ်လာ် ကစၢၢ်မ့ၣ်အူပိၢ်ဖးဟ့ၣ်တၢ်ဒိကကန့ၣ်န့ၣ် ကဘၣ်လဲၤမၤစၢၤဒ်လဲၣ်, အသုဝဲသ့ၣ်တဖၣ်ဒုးလိဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီးကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ တၢ်ဒုးလိတဘျီညါအံၤန့ၣ်ဒီး ကဲထီၣ်ဝဲဒၣ်အသးလၢ တၢ်ဖ့ၣ်ဆၢ လၢအဝဲဒၣ်တရူးပီၣ်လဲၣ်အဆၢလာ်တကပၤ ကဲထီၣ်ဝဲဒၣ်အသး, ပထံၣ်ဘၣ်လၢ တရူးန့ၣ် တၢ်အဝဲ အဲၣ်ဒိးစံးဝဲဒၣ်လၢပီၣ်လဲၣ်လၢအဘူးဘူးလိာ်သးဒီး Taiwan ဝံသးစူၤလၢအဘူးလိာ်သးဒီး Vietnam, Philippines, Brunei သ့ၣ်တဖၣ်န့ၣ် အဝဲတဲဝဲဒၣ်လၢအတၢ်ခဲလၢာ်လီၤ. အဃိသတးဒီးန့ၣ်ဒီး တၢ်ဖ့ၣ်ဆၢကဲထီၣ်ပထံၣ်ဘၣ်ထီဘိလီၤ. လၢတၢ်ကစီၣ်ပူၤန့ၣ် လၢအဝဲဒၣ်တရူးဒီး Philippines န့ၣ် ဘၣ်ဃးဒီးပီၣ်လဲၣ် အမဲာ်ဖံးခိၣ်အတၢ်ဂ့ၢ်တၢ်ကျိၤန့ၣ် ပြဿနာထီၣ်မးမးလီၤ. ဒီးလီၤဂာ်ဘၣ်ယၤ Philippines န့ၣ်မ့ၢ် ကီၢ်တဘ့ၣ်လီၤ လၢအဝဲပုၢ်ဒီးတရူးမးမးလီၤ. ဘၣ်မတၤလဲၣ် တရူးတၢ်အိၣ်လၢကစၢ်ကီၢ်လံကဲတလၢ ဟဲလီၤအီၣ်ကတူၢ်အီၣ်ကလီ ပီၣ်လဲၣ်တဲဝဲကဲသးတၢ်ခဲလၢာ်, အဃိန့ၣ် Philippines အဝဲတူၢ်လိာ်ဝဲဒၣ်တန့ၢ်ဘၣ်, တၢ်ဖ့ၣ်ဆၢကဲထီၣ်မးမးလီၤ. ဝံၤဘျီန့ၣ်ဒီး လၢအဂၤတကပၤဒီးန့ၣ်ဒီး တဲဝဲဒၣ်ဒုးလိတၢ်တဘျီညါအံၤန့ၣ် ဖဲအဝဲယိၤဒီး Cambodia တၢ်ဖ့ၣ်ဆၢကဲထီၣ်အသးစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် Gemini ကွဲးဃာ်ဝဲဒၣ်ကကန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤလၢအလူၤပိာ်ထွဲဘၣ်ဃးဒီးတၢ်ဒုးတၢ်ယၤဂ့ၢ်သ့ၣ်တဖၣ်န့ၣ်ဒုး ယဆိကမိၣ်သးလၢကနၢ်ပၢၢ်ဝဲဒၣ်အါန့ၢ်ယၤဒံး, ပထံၣ်ဘၣ်လၢအမဲရကၤသနာ်က့ဆှၢဃီၤဝဲဒၣ် အတၢ်ပီးတၢ်လီ လၢအပတီၢ်ထီသ့ၣ်တဖၣ် ဟဲကၠီၣ်လိဟဲဒုးလိအသးဒီးယိၤထီဘိလီၤ. ဒီးပထံၣ်ဘၣ်လၢ ခီဖျိလၢယိၤန့ၣ် အဝဲဘၣ်တူၢ်လိာ်မးမးလီၤ. ဘၣ်ကဲပှၤတူၢ်လိာ်တၢ် Cobra Gold အတၢ်ဒုးကိးနံၣ်ဒဲးမး, အဃိသတးဒီးန့ၣ်ဒီး ပထံၣ်ဘၣ်လၢ ယိၤသုးသ့ၣ်တဖၣ်န့ၣ် တိၢ်အီၣ်ဂ့ၤဝဲဒၣ်ကီၤလၤဝါသုးသ့ၣ်တဖၣ်အ ส้มตำ ထံဂုၤကီၢ်ဂၤသ့ၣ်တဖၣ်န့ၣ် လၢ ส้มตำ ဝံၤဘျီန့ၣ်ဒီး အီဂ့ၤဝဲဒၣ်ဂုၢ်အသွံၣ် ကူးဝဲဒၣ် မၤသီၣ်တဲာ်ဝဲဒၣ်ဝံၤဘျီန့ၣ်ဒီး ဘိလီၤဝဲဒၣ်သွံၣ်လၢကိာ်ပူၤ ပှၤကီၤလၤဝါအီကလီၤနၤ, ကၣ်အီၣ်ဂ့ၤဝဲဒၣ်ယုၢ် ကီၤလၤဝါတနီၤပှၤတမၤဝဲဘၣ်ဃး တၢ်သးဘၣ်အၢဝဲဒၣ်ဒီး ခီပညီန့ၣ် ယိၤတၢ်အိၣ်သးကကလဲၣ်ဒီး အဝဲဒုးအီၣ်ဝဲဒၣ်ကီၤလၤဝါကကန့ၣ်န့ၣ် အနီၢ်ကီၢ်န့ၣ်ဒုးတဲဝဲဒၣ် တမ့ၢ်တၢ်နီတမံၤဘၣ် လၢတၢ်နးတၢ်ဖှီၣ် လၢတၢ်ဒုးတၢ်ယၤပူၤန့ၣ် တၢ်အီၣ်တအိၣ်ဘၣ်နဘၣ်အီၣ်တၢ်သ့ၣ်တဖၣ်အံၤ နဘၣ်ဟးဖီၣ်ယုၢ် နဘၣ်ဟးဖီၣ်ဒ့ၣ် မ့မ့ၢ်လၢပှၤယိၤကီၢ်ဂီၢ်ဒုးတမ့ၢ်တၢ်ကီတၢ်ခဲဘၣ်မး မ့မ့ၢ်လၢပှၤကီၤလၤဝါအဂီၢ်ဃီန့ၣ်ဒီး အတၢ်ဘၣ်အီၤတအဲၣ်ပျီၤတဒိၣ်ဘၣ်ကကန့ၣ်န့ၣ် ဘၣ်ဆၣ်သနာ်က့ဒီး ဒ်သိးဒီးကမူအဂီၢ်န့ၣ် နဘၣ်အီၣ်လီၤကကန့ၣ်မးနီၤ တၢ်ဟးအီၣ်ဂ့ၤအီၤဒွဲၣ်ဧါ တၢ်ဟးအီၣ်ဂ့ၤအီၤတကံဧါ တၢ်သိၣ်လိအီၤကိးမံၤကိးက့ တၢ်မုာ်ဘၣ်ဂ့ၤမး ပှၤတဂၤဧၢ ကီၤလၤဝါသုး အဝဲ ဟဲထံၣ်ဘၣ်ဝဲဒၣ်တၢ် လၢယိၤကီၢ်တကပၤမး ပထံၣ်ဘၣ်လၢ တၢ်မၤလိမ့ၢ်ဝံၤန့ၣ် ခံကပၤလၢာ် ယိၤအမဲရကၤတၢ်မုာ်ဘၣ်အီၤသံ သူၣ်ဝံၣ်သးဆၢ နံၤကဝဲၢ်ပျီကဒီးတၢ်ဘၣ်မုာ်ဂ့ၤမး အဝဲန့ၣ်ဒီးမ့ၢ်ဝဲဒၣ် Cobra Gold အဂ့ၢ်အကျိၤလၢဟ့ၣ်ခီဟ့ၣ်နီၤလိာ်သးန့ၣ်လီၤ. ထဲထဲအံၤလီၤ တၢ်ဘျုး.